ဂ့ၤကိးဂၤဒဲးလီၤ. တနွံညါအံၤ ဒ်အမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိနွံအသိးန့ၣ်, ဒီးတနွံညါန့ၣ် ပနၢ်ဟူဘၣ်တၢ်သိၣ်လိလၢသရၣ်ဆိ, သရၣ်ဆိန့ၣ်မ့ၢ်သရၣ်လၢအမံၤဟူသၣ်ဖျါလၢ စာရေးဆရာအီၤနီၤ, အဝဲအတၢ်သိၣ်လိန့ၣ် ပကနၣ်မုာ်ဒိၣ်မးန့ၣ်လီၤ. ဒီးန့ၢ်ဂံၢ်န့ၢ်ဘါပှၤန့ၣ်လီၤ. ဒီးတနံၤညါအံၤဒ်ဆိကမိၣ် ပကနၢ်ဟူဘၣ် သရၣ်ဒိၣ်သမါထီတဂၤဂၤအတၢ်ဟ့ၣ်ခီဟ့ၣ်နီၤပှၤတၢ်ကစီၣ်န့ၣ်လီၤ. ဘၣ်ဆၣ်သနာ်က့ဒီးသရၣ်ဒိၣ်န့ၣ် အဝဲဟ့ၣ်ယၤတၢ်ခွဲးတၢ်ယာ်အဃိသတးန့ၣ် ယစံးဘျုးဘၣ်အီၤဒိၣ်မးန့ၣ်လီၤ. အဒိၣ်ကတၢၢ် ယစံးဘျုးဘၣ်ကစၢ်ယွၤ လၢယတမ့ၢ်တၢ်နီတမံၤဘၣ်, အဝဲသူဒံးယၤ ဒီးဟ့ၣ်ယၤတၢ်ခွဲးလၢယကစံးကတိၤအကလုၢ်ကထါအဃိ ယစံးဘျုးကစၢ်ယွၤဒိၣ်မး, ဒ်န့ၣ်အသိး ယစံးဘျုးဘၣ်စီၤတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ဖိကိးဂၤဒဲးလၢအဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. တနွံညါအံၤတၢ်ကစီၣ်အခိၣ်တီလၢယဃ့ထီၣ်ထီၣ်န့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤလၢနီၢ်သးန့ၣ်လီၤ. Spiritual blessings န့ၣ်လီၤ. ပှၤကိးဂၤဒဲးန့ၣ် သးလီတၢ်ဆိၣ်ဂ့ၤလီၤ. ပမ့ၢ်ထံၣ်ဘၣ်လၢပှၤဟံၣ်တဟံၣ်န့ၣ် အဝဲသ့ၣ်အီၣ်ဘၣ်အီဘၣ် ဘီၣ်ထီၣ်ညီထီၣ်နီၤ, အလီၢ်အလၤထီၣ်, ဖံးတၢ်မၤတၢ်ကဲထီၣ်လိၣ်ထီၣ်, အကျိၣ်အစ့အါထီၣ်န့ၣ် ပတဲလၢဟံၣ်တဖျၢၣ်အံၤန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဘၣ်ဆၣ်ပဝဲဒၣ်လၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် ပကစၢ်ယွၤလၢပဘါအီၤတဂၤန့ၣ် အဝဲမ့ၢ်ဝဲဒၣ် နၢ်ဝိညာဉ်, မ့ၢ်ယွၤလၢအမ့ၢ်သူၣ်မ့ၢ်သးတဂၤန့ၣ်လီၤ. အဝဲအဲၣ်ဒိးဆိၣ်ဂ့ၤပှၤလၢသူၣ်လၢသးတကပၤန့ၣ်လီၤ. မ့ၢ်ကတၢ်ဆိၣ်ဂ့ၤလၢယတဲတဖၣ်န့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤလၢအဖျါလၢခိ လၢပတဲဒၣ် ရုပ်ပိုင်းဆိုင်ရာကောင်းချီး န့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပကြၢးန့ၢ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤန့ၣ် တဂၢၢ်တကျၢၤဘၣ်, ဟးဂီၤဝဲသ့ဝဲဒၣ်န့ၣ်လီၤ. တဘျီဘျီန့ၣ်လၢမဲာ်တဖျါမုာ်အတီၢ်ပူၤန့ၣ် ဟးဂီၤဝဲသ့ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ယွၤအဝဲအဲၣ်ဒိးဟ့ၣ်ပှၤလၢ တၢ်ဆိၣ်ဂ့ၤလၢနီၢ်သးလၢအမ့ၢ်တၢ်အဂၢၢ်အကျၢၤတဖၣ်န့ၣ်လီၤ. တၢ်ဆိၣ်ဂ့ၤလၢနီၢ်သးန့ၣ် ပတထံၣ်ဘၣ်အီၤလၢအမိၢ်လံမိၢ်ပှၢ်ဘၣ်နီၤ, ဘၣ်ဆၣ်မ့ၢ်တၢ်လၢအဂၢၢ်အကျၢၤ ဒီးအိၣ်လီၤဝဲ အိၣ်ဝဲလီၤထူလီၤယိာ်န့ၣ်လီၤ. တၢ်ဆိၣ်ဂ့ၤလၢနီၢ်သးန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. ပဒိးန့ၢ်ဘၣ်တၢ်ဘၣ်တၢ်ဒဲးဘးလီၤ. ပထူးပထၢလၢတၢ်ဒဲးဘးတၢ်စၢဃာ်, ပဒိးန့ၢ်ဘၣ်တၢ်ဂ့ၤခီၣ်က့ၤ, ပကဲထီၣ်ယွၤအဖိ, ပန့ၢ်ဘၣ်သးမူခိၣ်ဘီမုၢ်, ပဒိးန့ၢ်ဘၣ်ယွၤအဘျုးအဖှိၣ် ယွၤအတၢ်မၤစၢၤပှၤ ယွၤအတၢ်အိၣ်ဒိၣ်ပှၤ, ပဒိးန့ၢ်ဘၣ်တၢ်သးခုတၢ်သးမုာ်, တကးဒံးဘၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဆီ, ဘုရားသခင်မျက်နှာသာပေးခြင်းခံရတယ် God's favor, တၢ်ဝဲအံၤန့ၣ် ပတဲလၢတၢ်ဆိၣ်ဂ့ၤလၢနီၢ်သးတကပၤန့ၣ်လီၤ. ပမ့ၢ်ဒိးန့ၢ်ဘၣ်တၢ်ဆိၣ်ဂ့ၤလၢနီၢ်သးန့ၣ် တၢ်ဆိၣ်ဂ့ၤလၢ ခိၣ်နီၢ်ခိတဖၣ်န့ၣ် ကဟဲလူၤပိာ်ပခံန့ၣ်လီၤ. တလိၣ်လၢပလဲၤဃုအီၤဘၣ်, တလိၣ်လၢပလဲၤလူၤပိာ်အခံဘၣ်, အဝဲသ့ၣ်ကဟဲဒီးလူၤပိာ်ပခံန့ၣ်လီၤ. ဖဲ 1 မိၤၡ့အဆၢဒိၣ် 3 အဆၢဖိ 31, 33 န့ၣ် ပကဖးဘၣ်စီၤယၤကိာ်အဂ့ၢ်န့ၣ်လီၤ. ပကထံၣ်ဘၣ်လၢစီၤယၤကိာ်န့ၣ် အဝဲထီထီၣ်ဃဲၤလၢအဟံၣ်ခါန့ၣ် အအိၣ်ဒၣ်ထဲတဂၤအီၤန့ၣ်လီၤ. အဝဲလဲၤဝဲဒၣ်ဆူအဖါတံၣ်စီၤလါဘၣ်အအိၣ် လၢဝဲဖဲန့ၣ်အနံၣ် 20 အတီၢ်ပူၤန့ၣ် အဝဲဘၣ်ကွၢ်အသိမဲာ်တဲးလဲးန့ၣ်လီၤ. ဒီးလၢအနံၣ် 20 အတီၢ်ပူၤန့ၣ် အဝဲန့ၢ်ဘၣ်အမါလွံၢ်ဂၤ ဒီးအဖိအိၣ် 10, ဖိမုၣ်ဖိခွါအိၣ် 12 ဂၤ, ဖဲန့ၣ်အခါန့ၣ် စီၤဘံၣ်ယၤမ့ၣ်တအိၣ်ဒံးဘၣ်. အဖိမုၣ်ဖိခွါအိၣ် 12 ဂၤန့ၣ်လီၤ. ဘၣ်ဆၣ်တၢ်မနုၤမးတအိၣ်ဒံးဘၣ်. ဘၣ်ဆၣ်ဖဲန့ၣ်ကစၢ်ယွၤဟ့ၣ်အီၤတၢ် vision မ့ၢ်နီၤ, ဒီးအဝဲဒၣ်န့ၣ် အဝဲဒ်ကစၢ်တဲအီၤအသိးန့ၣ် အဝဲမၤဝဲဒၣ်ဒီးလၢခံန့ၣ် အဝဲမၤဒၣ်သိမဲာ်တဲးလဲးတဖၣ်အါအါဂီၢ်ဂီၢ်, ဂီၤဖံးကသ့ၣ်ယီၤသ့ၣ်တဖၣ်, ကီၤလၤအူသ့ၣ်တဖၣ်အါအါဂီၢ်ဂီၢ်ဒီး အဝဲမၤန့ၢ်စ့ၢ်ကီးကုၢ်ပိာ်မုၣ်ကုၢ်ပိာ်ခွါအါအါဂီၢ်န့ၣ်လီၤ. ဖဲအံၤန့ၣ်ပတဲသ့လၢ စီၤယၤကိာ်န့ၣ် ဘၣ်ဆိၣ်ဂ့ၤဝဲဒၣ်ဒီးကဲထီၣ်ဝဲဒၣ်ပှၤထူးပှၤတီၤတဂၤလံန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤမၢဝဲဒၣ်စီၤယၤကိာ်လၢကက့ၤဆူအဟံၣ်အဃီ ဆူအထံအကီၢ်န့ၣ်လီၤ. ပကတဲလၢအဖုၣ်လီၤ. လၢကျဲန့ၣ် အဝဲနၢ်ဟူဒၣ်လၢအဝဲၢ်စီၤယ့ၡေၣ်န့ၣ် ဟဲသဂၢၢ်အီၤဒီးပှၤအဂၤ 400 န့ၣ်လီၤ. ဖဲန့ၣ်စီၤယၤကိာ်ပျံၤတၢ်ဒိၣ်မး ဒီးအဝဲဘၣ်ယၤဒၣ်လၢအဝဲၢ်န့ၣ် ကဟဲမၤသံအီၤ ဒီးအဖိအမါဒီးအတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. မုၢ်တနၤန့ၣ် အဝဲခီဂာ်ထံကျိယၤဘိၣ် ဒီးဆှၢဝဲဒၣ်အဖိမါ, ဆှၢပူၤဖျဲးအဖိမါသ့ၣ်တဖၣ်အတၢ်ဖိတၢ်လံၤခဲလၢာ်ခဲဆ့ ဒီးအဝဲအိၣ်တ့ၢ်ဖဲဒၣ်ထဲတဂၤန့ၣ်လီၤ. ဖဲန့ၣ် လံာ်စီဆှံပာ်ဖျါဝဲဒၣ်လၢ စီၤယၤကိာ်န့ၣ် ကနိဒီးယွၤအကလူးတဂၤဒီတနၤညါန့ၣ်လီၤ. ယွၤအကလူးတဂၤန့ၣ် အဝဲကနိဒၣ်ဒီးစီၤယၤကိာ်န့ၣ် တနၢၤဘၣ်အဃိသတးန့ၣ် အဝဲဒၣ်ထိးဘၣ်ဝဲဒၣ်စီၤယၤကိာ်အကံၢ်ဒုၣ်အဆၢ, ဒီးစီၤယၤကိာ်အကံၢ်ဒုၣ်အဆၢန့ၣ်တလံာ်ဝဲဒၣ်န့ၣ်လီၤ. ဒီးကလူးတၢ်တဲဝဲဒၣ်ဒ်အံၤ, မုၢ်ဘူၣ်ဆ့ၣ်လံ, ပျၢ်ကွံာ်ယၤတက့ၢ်. ဖဲန့ၣ်စီၤယၤကိာ်တဲဝဲဒၣ်ဒ်အံၤ, နမ့ၢ်တဆိၣ်ဂ့ၤယၤန့ၣ် ယတပျၢ်နၤဘၣ်. ဖဲန့ၣ် မူခိၣ်ကလူးတဲအီၤ, နမံၤဒ်လဲၣ်. အဝဲတဲဒၣ် ယမံၤစီၤယၤကိာ်လီၤ. ဒီးမူခိၣ်ကလူးတဲအီၤ, စးထီၣ်တနံၤဆူညါန့ၣ် နတမ့ၢ်လၢစီၤယၤကိာ်ဘၣ်, နမ့ၢ်န့ၣ်စီၤအံၣ်စရ့လးန့ၣ်လီၤ. စီၤယၤကိာ်အမံၤအခီပညီန့ၣ် ပှၤလၢအဂုာ်န့ၢ်တၢ်လီၤ. မ့ၢ်ပစီအံၣ်စရ့လးအခီပညီန့ၣ် မ့ၢ် the fighter of God ပှၤလၢအဒုးတၢ်ဒီးကနိးဒီးကစၢ်ဒီးမၤနၢၤတၢ်တဂၤန့ၣ်လီၤ. ဒီးတုၤမ့ၢ်စံးဝါထီၣ်န့ၣ် စီၤယၤကိာ်ပၢၤထီၣ် ဒီးအဝဲအခီၣ်န့ၣ် ဘၣ်ဟးဝဲတကျဲၤတကျဲၤန့ၣ်လီၤ. ဒီးအဝဲလဲၤဒီးထံၣ်လီၤအဝဲန့ၣ်လီၤ. မနၤကဒီးတနၤညါန့ၣ် အဝဲပျံၤတၢ်ဒိၣ်မး, ဘၣ်ဆၣ်သနာ်က့န့ၣ် ခဲအံၤအဝဲတပျံၤတၢ်လၢၤဘၣ်. မ့ၢ်တခီအဝဲလဲၤထံၣ်ဘၣ်အဝဲၢ်ခွါ, ဒီးအဝဲသ့ၣ်ခံဂၤန့ၣ် ဖီၣ်နၢမူလိာ်သးလၢတၢ်မဲာ်ထံမဲာ်နိအပူၤ, ဒီးအဝဲသ့ၣ်ခံဂၤန့ၣ် ဘၣ်လိာ်ဖိးဒ့လိာ်က့ၤအသးန့ၣ်လီၤ. ပကထံၣ်ဘၣ်လၢစီၤယၤကိာ်အံၤန့ၣ် အိၣ်ဒီးအဟံၣ်ဃီလၢအဒိၣ်, ဒီးအိၣ်စ့ၢ်ကီးဒီးအစုလီၢ်ခီၣ်ခိၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး အဝဲသးလီဒံးဝဲဒၣ် တၢ်ဆိၣ်ဂ့ၤန့ၣ်လီၤ. တၢ်ဆိၣ်ဂ့ၤလၢစီၤယၤကိာ်သးလီဝဲန့ၣ်မ့ၢ်ဒၣ် တၢ်ဆိၣ်ဂ့ၤလၢနီၢ်သးတကပၤန့ၣ်လီၤ. အဝဲသ့ၣ်ညါဝဲဒၣ်လၢ တၢ်ဆိၣ်ဂ့ၤလၢနီၢ်သးန့ၣ် မ့ၢ်တၢ်ဂၢၢ်တၢ်ကျၢၤ ဒီးလီၤစၢၤတုၤလၢဖျိစိၤလံၤစိၤအဃိသတးန့ၣ်လီၤ. စးထီၣ်ဖဲန့ၣ်န့ၣ် ကစၢ်ယွၤဆိၣ်ဂ့ၤဒၣ်စီၤယၤကိာ်ဒီးပှၤဟံၣ်ဖိ အဝဲသ့ၣ်တဖၣ်န့ၣ် အါထီၣ်ဂီၤထီၣ် ဒိၣ်ထီၣ်ထီထီၣ် ဒီးလၢခံန့ၣ် အဝဲသ့ၣ်န့ၣ် အိၣ်ပှၤဂၤ 70 ညါန့ၣ်လီၤ. ဒီးပကထံၣ်ဘၣ်လၢ အဝဲသ့ၣ်လဲၤအိၣ်လၢကီၢ်အဲၤကူပတူးအိၣ်အနံၣ် 430 အတီၢ်ပူၤန့ၣ် အဝဲသ့ၣ်တဖၣ်အါထီၣ်ဒ်မဲၢ်ဟီၣ်အသိးန့ၣ်လီၤ. အဝဲသ့ၣ်အနီၣ်အိၣ်လၢအကကွဲၢ်တဖၣ်န့ၣ်လီၤ. မုၢ်မဆါတနံၤပထံၣ်ဘၣ်လၢကီၢ်အံၣ်စရ့လး ပှၤအံၣ်စရ့လးဖိတဖၣ်န့ၣ် အဘီမုၢ်န့ၣ်ဒိၣ်ဝဲထီဒိၣ်မး, ဒီးပထံၣ်ဘၣ်လၢပှၤကၠူဖိသ့ၣ်တဖၣ်န့ၣ် မ့ၢ်ပှၤမံၤဟူသၣ်ဖျါလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်သူၣ်တၢ်ဖျးမ့ၢ်ဂ့ၤ, လၢတၢ်ထူးတၢ်တီၤတဖၣ်န့ၣ်လီၤ. ကစၢ်ယွၤန့ၣ် အဲၣ်ဒိးဟ့ၣ်ဒၣ်ဖိတဖၣ်လၢတၢ်ဆိၣ်ဂ့ၤလၢနီၢ်သးတကပၤန့ၣ်လီၤ. ပမ့ၢ်ဒိးန့ၢ်တၢ်ဆိၣ်ဂ့ၤလၢနီၢ်သးန့ၣ် အလိၤလိၤန့ၣ်ယဲန့ၣ် တၢ်ဆိၣ်ဂ့ၤလၢနီၢ်ခိတဖၣ်န့ၣ် ဟဲလူၤပိာ်ထွဲဒၣ်ပခံသ့ဝဲဒၣ်န့ၣ်လီၤ. တနံၤအံၤ ပအဲၣ်ဒိးမၤလိတၢ်ဂ့ၢ်သၢခါအပူၤနီၤ, ဒ်သိးပကမၤတၢ်ဆိၣ်ဂ့ၤတဖၣ်အံၤန့ၣ် တၢတမံၤန့ၣ် ပှၤဃုဆိယွၤအဘီအမုၢ်န့ၣ်လီၤ. လၢပတၢ်အိၣ်မူပူၤန့ၣ် လၢပကဘၣ်ဦးစားပေးကစၢ်လၢ ပထမဦးစားပေးအလီၢ် နီၣ်ဂံၢ်တၢန့ၣ်လီၤ. ထီဘိပဃ့ဘါထုကဖၣ်ကစၢ်ယွၤ ပတဲလၢကဆိၣ်ဂ့ၤပဟံၣ်ဖိဃီ, ကဆိၣ်ဂ့ၤပဖိပလံၤ, ကဆိၣ်ဂ့ၤပတၢ်ဖံးတၢ်မၤ ကလဲၤသးဘၣ်လိာ်ကဲထီၣ်လိၣ်ထီၣ်မ့ၢ်နီၤ, ဒီးကဆိၣ်ဂ့ၤပဖိတဖၣ်လၢပကမၤန့ၢ်တၢ်ဖံးတၢ်မၤ ကလဲၤဘၣ်ဆူထံဂၤကီၢ်ဂၤန့ၣ်လီၤ. ဘၣ်ဆၣ်သနာ်က့ဒီးပဃ့တဘျီန့ၣ် ဘၣ်ဆၣ်တဘျီန့ၣ်ပဃ့တန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤတခီန့ၣ် အဝဲတဲပှၤဒ်အံၤ, တၢ်လၢသုဃ့သုလိၣ်ဘၣ်ယခံသုခဲလၢာ်လီၤ. ဘၣ်ဆၣ်သနာ်က့ဒီး ပဘၣ်ဃုဆိအဘီအမုၢ်လီၤ. ပကကွၢ်ဟံၣ်တဖျၢၣ်အဒိဂီၢ်နီၤ, ဟံၣ်တဖျၢၣ်န့ၣ် ပမ့ၢ်ထံၣ် လၢဟံၣ်ဖိဃီဖိတဖၣ်န့ၣ် တဘၣ်လိာ်ဖိးဒ့လိာ်သးဘၣ်, ဒီးတၢ်ဆူးတၢ်ဆါအိၣ်နီၤ, အကျိၣ်စ့လီၤနုာ်ဆးလဲၣ်နီၤ, ဒ်ကမၤထီၣ် ဟံၣ်တဖျၢၣ်ပမ့ၢ်ထံၣ်ဘၣ်တၢ်ဒ်န့ၣ်အသိးန့ၣ် တၢ်ဝဲတမ့ၢ်လၢထံဂုၤကီၢ်ဂၤ ထံဂုၤကီၢ်တၢ်ဟူးတၢ်ဂဲၤအဃိဘၣ်, ဒီးတမ့ၢ်စ့ၢ်ကီးလၢထံဂုၤကီၢ်အစံးဘှါအံၤတဘၣ်လီၢ်ဘၣ်စးအဃိဘၣ်, တၢ်ဝဲန့ၣ်မ့ၢ်ဒၣ် ပဝိညာဉ်ရေးရာပြဿနာန့ၣ်လီၤ. အဃိသတးန့ၣ် အလီၢ်အိၣ်ဒၣ်လၢပဘၣ်ခံကွၢ်စီၤကွၢ်က့ၤ ပတၢ်ဘၣ်ထွဲလိာ်သးဒီးပကစၢ်ယွၤနီၤ, relationship with God နီၤ, ပတၢ်ဘၣ်ထွဲလိာ်သးဒီးကစၢ်ယွၤန့ၣ် လဲၤသးဘျ့ဘျ့ကဆှီကဆှီထီၣ်ဧါ, ဘၣ်လီၢ်ဘၣ်စးကဆှီထီၣ်ဧါ, မ့တမ့ၢ်န့ၣ် အဖိထံအိၣ်ဧါ, အနီၣ်ဘျးအိၣ်တမံၤဧါန့ၣ် အလီၢ်အိၣ်ဒၣ်လၢ ပကဘၣ်ကွၢ်ထံဆိကမိၣ်က့ၤပသးန့ၣ်လီၤ. တဘျီဘျီတခီန့ၣ်မ့ၢ်ဒၣ်လၢ ပဘ့ဆဲးကစၢ်ယွၤ ဒီးပဦးစားပေးဒၣ်တၢ်ဖံးတၢ်မၤ, ပဦးစားပေးဟံၣ်ဖိဃီဒီးတၢ်ဂၤတဖၣ်အဃိသတးန့ၣ် ပကထံၣ်ဘၣ်တၢ်တဘၣ်လီၢ်ဘၣ်စးသ့ၣ်တဖၣ်သ့ဝဲဒၣ်န့ၣ်လီၤ. ဒ်န့ၣ်အသိးတဘျီဘျီလၢပမိၢ်ပပၢ်ပဖံဖုတဖၣ်န့ၣ် တသ့ၣ်ညါယွၤဘၣ်, အဝဲသ့ၣ်ဘါထီၣ်တၢ်ဂီၤ ဘါနးအီၣ်ခွံၣ်ဧိၤ ထီဒါယွၤအဃိသတးန့ၣ် လၢပဖိလံၤစိၤန့ၣ် ပထံၣ်ဘၣ်လၢတၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ် အိၣ်ဝဲဒၣ်သ့ဝဲဒၣ်န့ၣ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ပဝဲဒၣ်ဟံၣ်ဖိဃီဖိတဖၣ်န့ၣ် ပကဘၣ်ဟဲက့ၤဆူကစၢ်ယွၤအအိၣ်, မၤဘၣ်လိာ်ဖိးဒ့လိာ်ပသး, ပသးဒီးကစၢ်ယွၤ, ဒီးအိၣ်မူက့ၤဒ်တၢ်ဘၣ်ယွၤအသးအသိးန့ၣ်လီၤ. ယဲၢ်မိၤၡ့အဆၢဒိၣ် 6 အဆၢဖိ 5 န့ၣ် ကစၢ်ယွၤတဲဝဲဒၣ်ဒ်အံၤ, နဘၣ်အဲၣ်ယွၤနကစၢ်လၢနသူၣ်ဂံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ကစၢ်ယွၤန့ၣ် အဝဲသးလီဝဲဒၣ်ပသးဖိတဖျၢၣ်ဖိ လၢပကအဲၣ်အီၤခဲလၢာ် လၢပကအဲၣ်အီၤခဲလၢာ်န့ၣ်လီၤ. ပကထံၣ်ဘၣ်ဟံၣ်ဃီလၢအပာ်ဒိၣ်ယွၤ, ဟံၣ်ဃီလၢအဃုဆိယွၤအဘီအမုၢ်, ဒီးဟံၣ်ဃီလၢအပာ်ယွၤလၢနီၣ်ဂံၢ်တၢအလီၢ်န့ၣ် မ့ၢ်ဟံၣ်ဃီလၢအဘၣ်ဆိၣ်ဂ့ၤလၢနီၢ်ခိဒီးနီၢ်သးန့ၣ်လီၤ. ထံကီၢ်တၢ်ဟူးတၢ်ဂဲၤမ့ၢ်အါထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါ တၢ်ကီတၢ်ခဲ တၢ်သးဝံၤလီၤဒိၣ်မုၢ် ဟဲအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး မ့ၢ်လၢအဝဲအိၣ်လၢ တၢ်ထီကတၢၢ်ကစၢ်ယွၤအကဒုအဖီလာ်အဃိသတးန့ၣ် တၢ်မနုၤမးဟဲထီၣ်ဘၣ်အီၤတသ့ဘၣ်န့ၣ်လီၤ. ပကဖးဘၣ်မုၣ်ကမဲလၢစၤရဖးသးတဂၤအဂ့ၢ်န့ၣ်လီၤ. ဖဲတၢ်သးဝံၤလီၤဒိအဆၢကတီၢ်န့ၣ် တၢ်လၢအအိၣ်ဒီးအီၤန့ၣ်မ့ၢ်ဒၣ် ကူကမူၣ်ဖိတစဲးဒုးဒီးသိဖိတစဲးန့ၣ်လီၤ. အဝဲပာ်အသးလၢကဘၢအီၣ်ကိၣ်တခါအံၤ ဒီးကိးအီၤဝဲဒီးဒီဖိမိၢ်ခံဂၤ အီၣ်ဝဲတကသံဝဲဒၣ်န့ၣ်လီၤ. ဘၣ်ဆၣ်ဖဲဝံအ့လံယၤဟဲဆူအဝဲဟံၣ်န့ၣ် အဝဲဃ့အီၣ်ဝဲကိၣ် ဒီးအမုၣ်ကမဲအံၤ ဦးစားပေး အ့ၣ်ဝံအ့လံယၤ ဒီးဒုးအီၣ်ဝဲအကိၣ်အဃိသတးန့ၣ် ပထံၣ်လၢတၢ်သးဝံၤလီၤဒိအဆၢကတီၢ် ဖဲတၢ်ယၢၤဃ့ 3 နံၣ် 6 လါအဆၢကတီၢ်န့ၣ် ပထံၣ်ဘၣ်လၢအဝဲအကူကမူၣ်ဒီးသိဖိတစဲးန့ၣ် တလၢာ်နီတဘျီဘၣ်န့ၣ်လီၤ. ဒ်န့ၣ်အသိးဆူမဲာ်မုာ်တဂၤန့ၣ်လီၤ. အဝဲမ့ၢ်ပှၤကဲဒိၣ်ကဲထီ ဒီးအဝၤန့ၣ်မ့ၢ်သးပှၢ်လီၤ. အဝဲအဖိတအိၣ်ဂၤလွဲန့ၣ် တၢ်လွဲထီၣ်ဝဲခဲလၢာ်ခဲဆ့န့ၣ်လီၤ. အဝဲထံၣ်ဝဲဒၣ်လၢဝံအ့လံၤၡါန့ၣ် ဟးလၢအဟံၣ်မဲာ်ညါကျဲဖီခိၣ်, ဒီးအဝဲထံၣ်သ့ၣ်ညါဝဲဒၣ်ဝံအ့လံၤၡါန့ၣ်မ့ၢ်ဒၣ်ယွၤအဝံလီၤ. အဃိအဝဲဒၣ်ကွဲမုာ်ဝဲဒၣ်ဝံအ့လံၤၡါ လၢခဲအဘူးလၢအဟံၣ်, အဝဲဒုးအီၣ်ဒုးအဝဲတကးဒံးဘၣ်န့ၣ် အဝဲမၤန့ၢ်ဘၣ်လီၢ်ဒၢးထီလၢတၢ်ဖီခိၣ်တတီၤ, ဒီးမၤန့ၢ်ဝဲ လီၢ်မံစီၢ်နီၤခိၣ်, လီၢ်ဆ့ၣ်နီၤ မ့ၣ်အူဒၢ, ဒီးဒ်သိးဝံအ့လံၤၡါမ့ၢ်ဟဲန့ၣ် ကအိၣ်ဘှံးဝဲ ကအိၣ်ဘှံးသးတဘျီလၢ်အဂီၢ်န့ၣ်လီၤ. ၡူနမံၤမၤတၢ်အဝဲအံၤန့ၣ် တမ့ၢ်လၢအဝဲသးလီတၢ်အခွဲးယာ် တမ့ၢ်လၢဝံအ့လံၤၡါအအိၣ်ဘၣ်. မ့ၢ်တခီ အဝဲသ့ၣ်ညါဝဲဒၣ်လၢ ဝံအ့လံၤၡါန့ၣ် မ့ၢ်ယွၤအဝံတဂၤအဃိ အဝဲပာ်ဒိၣ်ဝဲ ပာ်ထီဝဲ ပာ်ကဲဝဲ ဦးစားပေးဝဲ ဒီးအဲၣ်ဒိးမၤဘျုးမၤဖှိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်လၢ ၡူနမံၤဝဲအံၤ အဝဲတမုၢ်လၢ်လၢအဖိခိၣ်လၢၤဘၣ်, ဘၣ်ဆၣ်သနာ်က့ဒီး အဝဲဒိးန့ၢ်ဘၣ်ဖိခွါတဂၤန့ၣ်လီၤ. ဒီးဖိခွါတဂၤအံၤတုၤအဒိၣ်ထီၣ်န့ၣ် တနံၤန့ၣ် ကိးဝဲဒၣ်ခိၣ်ဆါဒီးသံဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢဝံအ့လံၤၡါန့ၣ် မၤမူထီၣ်က့ၤဝဲဒၣ်အဖိသၣ်ဖိခွါဝဲန့ၣ်လီၤ. ဒီးတကးဒံးဘၣ် ဖဲတၢ်သးဝံၤလီၤဒိအိၣ်ထီၣ်အဆၢကတီၢ်န့ၣ် ၡူနမံၤအပှၤဟံၣ်ဖိသ့ၣ်တဖၣ်န့ၣ် အဝဲသ့ၣ်လဲၤအိၣ်တမှံၤဒၣ်လၢကီၢ်ပလ့ၡသးပူၤ 7 နံၣ်န့ၣ်လီၤ. ဒီး 7 နံၣ်အတီၢ်ပူၤန့ၣ် 7 နံၣ်ပူၤကွံာ်န့ၣ် အဝဲဟဲက့ၤဆူအထံကီၢ်ဒၣ်ဝဲန့ၣ်လီၤ. ဖဲန့ၣ်န့ၣ် အဝဲမၤန့ၢ်က့ၤအစုလီၢ်ခီၣ်ကွံာ်ခဲလၢာ်ခဲဆ့ တကးဒံးဘၣ် လၢ 7 နံၣ်အတီၢ်ပူၤ အဟီၣ်ခိၣ်အတၢ်သၣ်သ့ၣ်တဖၣ်န့ၣ် အဝဲမၤန့ၢ်က့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. ပကထံၣ်ဘၣ်လၢဟံၣ်ဃီလၢဃံဆိမူခိၣ်ဘီမုၢ် ယွၤအဘီမုၢ်နီၤ, ဟံၣ်ဃီလၢအပာ်ဒိၣ်ယွၤလၢတၢ်မဲာ်ညါန့ၣ် အဝဲသ့ၣ်န့ၣ်ဘၣ်ဆိၣ်ဂ့ၤဝဲ အတၢ်အါထီၣ်တစှၤလီၤဘၣ်န့ၣ်လီၤ. ယအဲၣ်ဒိးတဲလၢသးစၢ်တဂၤအဂ့ၢ်န့ၣ်လီၤ. အဝဲအုၣ်အသး ယဖးဘၣ် ယထံၣ်ဘၣ်ဖဲမဟါကတလါခံလါန့ၣ်လီၤ. အဝဲမ့ၢ်ပှၤကညီဖိတဂၤ ဒီးအသးန့ၣ်အိၣ်ဒီး 30 ဘျဲၣ်လီၤ. အဝဲအိၣ်ဒီးအမါစ့ၢ်ကီးန့ၣ်လီၤ. ဒီးအဝဲန့ၣ် တဲဒၣ်ဒ်လၢသးဖိသၣ်ခါကတည်းကန့ၣ် သးမိၢ်သးပၢ်န့ၣ်တဲသး အိၣ်ဘှံးနံၤသးတဘၣ်မၤတၢ်ဘၣ်, နမၤထီၣ်သရိာ်စိမိၤနဘၣ်ဘါထုကဖၣ်ဝဲန့ၣ်လီၤ. ဒီးအဝဲလဲၤမၤတၢ်လၢစ့ၣ်ကပူၤန့ၣ်လီၤ. တဲဒၣ်သးဘၣ်စးထီၣ်မၤတၢ်လၢအီၣ်ဆံၣ်လီၤ. သးပဲာ်ပာ်ဒိၣ်မးန့ၣ်လီၤ. ဒီးသးဘၣ်မၤတတုၤလၢအိၣ်ဘှံးနံၤန့ၣ်လီၤ. ဖဲန့ၣ်သးဘါထုကဖၣ်ကစၢ်ယွၤလၢ သးအိၣ်ဘှံးနံၤန့ၣ် သးတအဲၣ်ဒိးမၤတၢ်ဘၣ်, သးအဲၣ်ဒိးထိၣ်သရိာ်စိမိၤ သးအဲၣ်ဒိးဘါထုကဖၣ်ဝဲန့ၣ်လီၤ. တဲဝဲဒၣ်သးဘၣ်ဘါတၢ် 3 နံၣ်ညါ, ဒီး 3 နံၣ်ပူၤကွံာ်ဒီး သးန့ၢ်တၢ်မၤအသီတခါ, ဒီးဖဲန့ၣ်န့ၣ် တဲဒၣ် သးအိၣ်ဘှံးနံၤသးမၤချုးဒီး ဖဲန့ၣ် အဝဲသ့ၣ်ဒီမါခံဂၤန့ၣ် လဲၤဘါတၢ်, အဝဲသ့ၣ်တဖၣ်န့ၣ်ထီၣ် Bible study, ဒီးအဝဲသ့ၣ်န့ၣ် cell group န့ၣ် အဝဲန့ၣ် လဲၤဦးဆောင်ဝဲဒၣ် ဒီးဖံးတၢ်မၤလၢတၢ်အိၣ်ဖှိၣ်ပူၤ, ဒီးတၢ်အိၣ်ဖှိၣ်သရၣ်ဘၣ်အါကိးဘၣ်အီၤ ကဲထီၣ်တၢ်အိၣ်ဖှိၣ်အမၤကၤန့ၣ်လီၤ. တနံၤန့ၣ် တဲဒၣ်သးဝဲ သးလဲၤတၢ်လၢတၢ်လီၢ်တတီၤ, သးလဲၤဆ့ၣ်နီၤဖဲန့ၣ်, ဖဲန့ၣ် တၢ်ကတိၤသီလၢသးနၢ်ပူၤတဲဝဲဒၣ်ဒ် လဲၤကတိၤတၢ်ဒီးပှၤအိၣ်လၢနမဲာ်ညါတဂၤန့ၣ်တက့ၢ်. ဒီးဖဲန့ၣ်သးကွၢ်ပှၤကညီတဂၤန့ၣ် သးတသ့ၣ်ညါဘၣ်, ဒီးပှၤတဂၤအံၤကတိၤတၢ်ဒီးပှၤလၢအဂၤတဂၤန့ၣ်လီၤ. ဒီးဖဲကတိၤတၢ်ဝံၤန့ၣ် သးလဲၤဒီးသးဆ့ၣ်နီၤလၢအမဲာ်ညါ, ဒီးသးကတိၤတၢ်ဒီးအီၤန့ၣ်လီၤ. ဖဲန့ၣ်မးသးသ့ၣ်ညါဒၣ်လၢပှၤတဂၤအံၤန့ၣ် မ့ၢ်ဝဲဒၣ် company အ CEO တဂၤန့ၣ်လီၤ. ဒီးဖဲန့ၣ်သးကတိၤတၢ်ဒီးအပှၤတဂၤအံၤန့ၣ် ဒီးအဝဲသံကွၢ်သးဂ့ၢ်သးကျိၤ, ဒီးသးတဲပၠးသးတၢ်ဖံးတၢ်မၤအဂ့ၢ်အကျိၤန့ၣ်လီၤ. ဒီးဖဲန့ၣ် ပှၤသးပှၢ်တဂၤအံၤန့ၣ် အတၢ်သဘီကၠီတဘျီဃီ ဒီးအတၢ်ဟ့ၣ်အီၤတၢ်မၤန့ၣ်လီၤ. ကစၢ်ယွၤတဲသးကမၢကမၣ်ဒိၣ်မးန့ၣ်လီၤ. ပထံၣ်ဘၣ်လၢ အဝဲန့ၢ်ဘၣ် ဖဲအမ့ၢ်နသးပ့ၤဆ့ခါယၤဒံး အဝဲမၤန့ၢ် God's favor. အဃိသတးန့ၣ် သးပှၢ်တဂၤအံၤကတိၤတၢ်အီၤထဲတခီနၣ်ရံၣ်ဖိန့ၣ် အတၢ်သဘီကၠီအီၤဒီး ဟ့ၣ်အီၤတၢ်မၤန့ၣ်လီၤ. ပကန့ၢ်တၢ်မၤတဘျီန့ၣ် ပဘၣ်တီၢ်ဆိစံးဘီလၢညါ, ဒီးပကဘၣ်နုာ် interview ဝံၤဘၣ်မ့မ့ၢ်ဖျိပန့ၢ်တၢ်မၤန့ၣ်လီၤ. မ့မ့ၢ်တခီန့ၣ်ခဲ အဝဲမၤန့ၢ်တၢ်မၤလၢညါ, ဒီးအဝဲဘၣ်တီၢ်တက့ၢ် လျှောက်လွှာ လၢခံန့ၣ်လီၤ. ပကထံၣ်ဘၣ်လၢအဝဲကျဲးစၢးတၢ်ဖံးတၢ်မၤ ဒီးပာ်ဒိၣ်ပာ်ထီပၠးအဃိသတးန့ၣ် အဝဲလဲၤထီၣ်တဆီဘၣ်တဆီဒီး လၢခံန့ၣ် အဝဲကဲထီၣ်ဝဲဒၣ်ပှၤဖှိၣ်တဂၤန့ၣ်လီၤ. ဒီးဖဲန့ၣ် ကစၢ်ယွၤတဲအီၤလၢ ကဘၣ်အိးထီၣ် ကိုယ်ပိုင်ကုမ္ပဏီတခါန့ၣ်လီၤ. ကိုယ်ပိုင်ကုမ္ပဏီနီၤ ကဲလီၤ. ဖဲန့ၣ်အဝဲအစ့တအိၣ်ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤကျဲၤတၢ်ကတဲာ်ကတီၤတၢ်လၢအဂီၢ်ခဲလၢာ်ခဲဆ့, ဒီးအဝဲအိးထီၣ်ဘၣ် ကိုယ်ပိုင်ကုမ္ပဏီ, အဝဲကုမ္ပဏီဘၣ်ထွဲလိာ်အသးလၢ ဘျးစဲလိာ်အသးဒီးထံဂၤကီၢ်ဂၤဒဲးလၢကီၢ်အမဲရကၤန့ၣ်လီၤ. ခဲကနံၣ်န့ၣ် အဝဲအိၣ်ဒၣ်ဒီးပှၤဝန်ထမ်းအဂၤလၢကထိတဖၣ်န့ၣ်လီၤ. ပထံၣ်ဘၣ်လၢသးစၢ်တဂၤအံၤန့ၣ် အဝဲပာ်ဒိၣ်ယွၤအဲၣ်ယွၤဒိၣ်မးအဃိသတးန့ၣ် ဘၣ်တၢ်ဆိၣ်ဂ့ၤလီၤဆီ, အဖဲအသးစၢ်ဒံးဆၢကတီၢ်န့ၣ် ပကထံၣ်ဘၣ်လၢအကဲထီၣ်ဒီး စီးပွားရေးလုပ်ငန်းရှင် တဂၤန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် တၢ်ဂ့ၢ်ဘၣ်ဃးဒီး နီၢ်ခိဒီးနီၢ်သး တၢ်ဆိၣ်ခံခါလၢာ်နီၤ. တၢ်ဂ့ၢ်ခံမံၤတမံၤန့ၣ်မ့ၢ်ဒၣ် ပဘၣ်ယူးယီၣ်ပာ်ကဲပမိၢ်ပပၢ်န့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 1, 2 တဲဝဲဒၣ်, ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်တဘီလၢအအိၣ်ဒီးတၢ်စံးပာ်လီၤ. ဒ်သိးနကဘီၣ်ထီၣ်ညီထီၣ်, ဒီးနသးကကွဲကခိၣ်လၢဟီၣ်ခိၣ်ချၢလီၤ. ပကထံၣ်ဘၣ်လၢပဝဲမိၢ်ပၢ်သ့ၣ်တဖၣ်န့ၣ် ပလုၢ်ဒိၣ်ထီၣ်ဖိသ့ၣ်တဖၣ်လၢနီၢ်ဆံးလံၤလံၤ, ပဘၣ်ကိးမံကိးဂဲၤ, ပှၤဒုးအီၣ်ဒုးအီဒုးကူဒုးသိးသ့ၣ်တဖၣ် ဒ်သိးဖိတဖၣ်ကမၤန့ၢ် တၢ်ကူၣ်ဘၣ်ကူၣ်သ့န့ၣ် ပဘၣ်လၢကၠိ, ဒီးမိၢ်ပၢ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးဝဲတဘျီန့ၣ် ကပၢယွၤဘၣ်အသးန့ၣ်လီၤ. ဒီးဖိဒံအါ မိၢ်ပၢ်ဒံပဲာ်ပါန့ၣ်လီၤ. ဒီးဖိတနီၤန့ၣ် အဝဲသ့ၣ်ပာ်လၢအသးလၢ မိၢ်ပၢ်ရဲန့ၣ် သုအိၣ်ဖျဲၣ်လီၤပှၤန့ၣ် သုကဘၣ်တၢ်အိၣ်ဟံး တၢ်အိၣ်ယူၤပှၤ သုဘၣ်ကွၢ်ဒိၣ်ထီၣ်ပှၤန့ၣ်လီၤ. ဖိတဖၣ်တနီၤပာ်ဝဲသးဒ်န့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ပထံၣ်ဘၣ်လၢမိၢ်ပၢ်အါဂၤန့ၣ် အတၢ်အိၣ်စံၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢဖိတဖၣ်န့ၣ် ဒိၣ်ထီၣ်တဆီဘၣ်တဆီ ဒီးမ့ၢ်ဘၣ်တဲလၢပယီၤကျိာ်န့ၣ် အတၢ်အိၣ်လၢစုံလင်မံၤ ဖဲန့ၣ်အခါန့ၣ် ဖဲန့ၣ်အဝဲသ့ၣ် ဖျိထီၣ်ကၠိတဂၤတဂၤ အိၣ်ဒီးတၢ်ဖံးတၢ်မၤ အိၣ်ဒီးအဟံၣ်အဃီနီၤ, ပကတဲန့ၣ် အိၣ်ဒီးတဂၤအသးအံၤမ့ၢ်ကိၢ်စံၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် မိၢ်ပၢ်ခံဂၤန့ၣ် အသးပှၢ်ထီၣ်လံ မၤတၢ်တကဲလၢၤဘၣ်. ဖဲန့ၣ်ဆၢကတီၢ်န့ၣ် အလီၢ်အိၣ်ဝဲဒၣ်လၢဖိဒံတဖၣ်န့ၣ် ကဘၣ်ကွၢ်က့ၤအမိၢ်ပၢ်န့ၣ်လီၤ. ပကထံၣ်ဘၣ်လၢဖိဒံတနီၤန့ၣ် အဝဲသ့ၣ်တဖၣ်ကဘၣ်ကွၢ်က့ၤအမိၢ်ပၢ်န့ၣ် မ့ၢ်တၢ်ဃၢတၢ်စူၢ် မ့ၢ်တၢ်အိၣ်ဖးဒိၣ်တခါလၢအဝဲသ့ၣ်အဂီၢ်န့ၣ်လီၤ. တဘျီန့ၣ် အဝဲသ့ၣ်နာ်လီၤဝဲ နၤကွၢ်ယၤကွၢ် အနာ်လီၤအသးန့ၣ်လီၤ. ဒီးဖိတနီၤန့ၣ် အဲၣ်ဒိးကွၢ်က့ၤအမိၢ်ပၢ် ကစီဒီ ဘၣ်ဆၣ်သနာ်က့န့ၣ် ဘၣ်ပျံၤဒီးအမါ ဘၣ်ပျံၤဒီးအဝၤအဃိသတးန့ၣ် တကွၢ်က့ၤအမိၢ်ပၢ်လၢၤဘၣ်. ဒီးပကထံၣ်ဘၣ်လၢဖိတနီၤနီၤန့ၣ် ထံၣ်ဝဲဒၣ်လၢတၢ်တံာ်တာ်လၢအဂီၢ်အဃိသတးန့ၣ် အဝဲသ့ၣ်ဆှၢဝဲဒၣ်အမိၢ်ပၢ်ဆူ ဘိးဘွားရိပ်သာန့ၣ်လီၤ. မ့မ့ၢ်ဖိတနီၤန့ၣ် လဲၤကွံာ်ဒဲးကွံာ်အမိၢ်လၢကျဲကပၤလၢအမှိုက်ပုံန့ၣ်လီၤ. အဃိတၢ်ကတိၤအိၣ်ဝဲဒၣ်လၢ မိၢ်ပၢ်န့ၣ် လုၢ်ဒိၣ်ထီၣ်အဖိအဂၤ 10 နံၣ်, မ့မ့ၢ်ဖိ 10 ဂၤန့ၣ် လုၢ်ဒိၣ်အမိၢ်ပၢ်တန့ၢ်ဘၣ်န့ၣ်လီၤ. တၢ်မၤအသးဒ်သိးတဖၣ်န့ၣ် ပထံၣ်ဘၣ်လၢ Facebook ခဲအံၤခဲအံၤ ဒီးပထံၣ်ဘၣ်စ့ၢ်ကီးလၢ ပှၤတစူၢ်က့ၤနာ်က့ၤတၢ်တဖၣ်အကျါန့ၣ်လီၤ. လၢပဝဲခရံာ်ဖိအကျါဒီး ပဆိကမိၣ်လၢတၢ် ယဆိကမိၣ်တၢ်ဝဲတအိၣ်ဘၣ်န့ၣ်လီၤ. ပဝဲဖိလံၤတနီၤ တဘျီပဖံးတၢ်မၤတၢ်တကဲထီၣ်လိၣ်ထီၣ်တၢ်ဘၣ်, ပဒ့ၣ်ထီၣ်ကမၣ်ထီၣ် ပထံၣ်ဘၣ်တၢ်အရှုံး တဘျီန့ၣ် ပထံၣ်ဘၣ်ပှၤဟဲလီအီၣ်ပှၤန့ၣ်လီၤ. ပမ့ၢ်ထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤ ပြဿနာအရင်းအမြစ် န့ၣ်မ့ၢ်ဒၣ် ပတပာ်ကဲ ယူးယီၣ်ပာ်ကဲမိၢ်ပၢ်အဃိသတးန့ၣ်လီၤ. လံာ်စီဆှံတဲဝဲယိယိဖိလီၤ. ဒ်သိးနကဘီၣ်ထီၣ်ညီထီၣ်ဒီးနသးကအိၣ်ကၢအခီၣ်အဂီၢ်န့ၣ် နဘၣ်ယူးယီၣ်နမိၢ်နပၢ်န့ၣ်လီၤ. တကးဒံးဘၣ်န့ၣ် မိၢ်ပၢ်လၢအထီၣ်ပူၤပှၤလၢနီၢ်သူၣ်နီၢ်သးတဖၣ်စ့ၢ်ကီး ပဘၣ်ယူးယီၣ်ပာ်ကဲအီၤ ပကဘၣ်မၤဘျုးမၤဖှိၣ်အီၤဒီးမၤလၤမၤကပီၤန့ၣ်လီၤ. တဘျီသးစၢ်အိၣ်ဒၣ်တဂၤန့ၣ်လီၤ. အဝဲအိၣ်ဒီးအမိၢ်ပၢ် ဒီးအိၣ်ဒီးဒီပုၢ်ဝဲၢ်သၢဂၤန့ၣ်လီၤ. အဝဲမ့ၢ်ဖိခွါလၢအဒိၣ်န့ၣ်လီၤ. ဒီးလၢအသးစၢ်ဒံးအဆၢကတီၢ်န့ၣ် အဖိသၣ်ဒံးအဆၢကတီၢ်န့ၣ် အဝဲအပၢ်သံသဒၣ်ကွံာ်အီၤ ဒီးအမိၢ်န့ၣ်သးခံအဝၤသီလီၤ. ဖဲန့ၣ်အဝဲအမိၢ်န့ၣ် လဲၤစုကွံာ်အဖိသၢဂၤလၢဖၠါပူၤလၢစ့ပူၤ ဒီးအမိၢ်န့ၣ်လဲၤပိာ်အဝၤခံန့ၣ်လီၤ. ဖဲန့ၣ်အဝဲအိၣ်ဒီး 7 နံၣ်ဒံးလီၤ ဒီးအပုၢ်ဝဲၢ်ခံဂၤန့ၣ် အဝဲန့ၣ်ကဘၣ်ကီဘၣ်က့ၤဆံးအါန့ၣ် ပဆိကမိၣ်သ့လီၤ. အဝဲဒိၣ်ထီၣ်ဒ်လဲၣ်တတဲဘၣ်. ဘၣ်ဆၣ်တုၤမ့ၢ်အဝဲဒိၣ်ထီၣ်ကိးပှဲၤန့ၣ် မ့ၢ်ဝဲဒၣ်သးစၢ်တဂၤလၢ အသးဝံၣ်တၢ် ဖျိစိဒီးတၢ်သးဝံၣ်တဖၣ်န့ၣ်လီၤ. ဒီးအဝဲမ့ၢ်ပှၤခရံာ်ဖိတဂၤ တဲဝဲဒၣ်သးလဲၤဘါယွၤအိၣ်ဘှံးနံၤ ဘၣ်ဆၣ်သနာ်က့သးဟဲက့ၤဘါယွၤဝံၤန့ၣ် သးလီအီၤဒီးသံး တဘျီသးအ့ၣ်လိာ်အိၣ်ဘၣ်လီၤသးသးသးအိၣ်မူဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် တနံၤဘၣ်တနံၤန့ၣ် အဝဲမၤလီၤဘၣ်က့ၤကစၢ်အကလုၢ်ကထါ တနံၤဘၣ်တနံၤဒီး ဖဲန့ၣ်အဝဲအတၢ်အိၣ်မူဆီတလဲကွံာ်အသးန့ၣ်လီၤ. ဒီးတနံၤန့ၣ် အဝဲနၢ်ဟူဝဲဒၣ်ကစၢ်အကလုၢ်ကထါလၢအတတဲဘၣ်အီၤလၢ နဘၣ်ယူးယီၣ်နမိၢ်နပၢ်န့ၣ်လီၤ. ဒ်သိးနကဘီၣ်ထီၣ်ညီထီၣ်ဒီးနကအိၣ်ကၢအခီၣ်န့ၣ် နဘၣ်ယူးယီၣ်နမိၢ်နပၢ်န့ၣ်လီၤ. ဖဲန့ၣ်အဝဲန့ၣ် အပူၤဆၢကတီၢ်အပူၤကွံာ်န့ၣ် အဝဲသးဆါမိၢ်ပၢ်မိၢ်ဒိၣ်မး လၢအကွံာ်တ့ၢ်ကွံာ်လၢအဖိသၣ်ခါအဃိသတးန့ၣ်လီၤ. ဘၣ်ဆၣ်သနာ်က့တုၤမ့ၢ်အဝဲနၢ်ဟူကစၢ်ယွၤအကလုၢ်ကထါန့ၣ် အဝဲတူၢ်လိာ်ဝဲနီၤ, တူၢ်လိာ်မၤထွဲဝဲ စံးပူလၢအမၤန့ၢ်အီၤန့ၣ် အဝဲပာ်ဖှိၣ်ဝဲဒီးဆှၢဆူအမိၢ်အအိၣ်န့ၣ်လီၤ. မိၢ်တဂၤအံၤတုၤမ့ၢ်အမၤန့ၢ်စ့လၢအဖိအအိၣ်န့ၣ် အဝဲအမဲာ်ထံလီၤဘၣ်အသးန့ၣ်လီၤ. ဒီးပထံၣ်ဘၣ်လၢစးထီၣ်ဖဲန့ၣ် သးစၢ်တဂၤအံၤန့ၣ် အဝဲအသးပူၤန့ၣ် တၢ်ဆၢဃာ်အမိၢ်ပၢ်တၢ်ကမၣ်တအိၣ်လၢၤဘၣ်, တသးဆါလၢအမိၢ်အပၢ်ဘၣ်, ဒီးအဲၣ်က့ၤအမိၢ်ကဲဝဲဒၣ်န့ၣ်လီၤ. အဝဲစ့ၢ်ကီးလၢခံန့ၣ် ဘီၣ်ထီၣ်ညီထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤန့ၣ်မ့ၢ်ဒၣ် တၢ်ကတိၤလၢ ပဘၣ်ကတိၤတၢ်ကတိၤလၢအမၤထီၣ်မၤထီပှၤန့ၣ်လီၤ. အပြုဆောင်တဲ့စကားကို ပြောပါ. ကတိၤဒိအဆၢဒိၣ် 18:21 န့ၣ် တၢ်သံဒီးတၢ်မူအိၣ်ဝဲလၢပှၤပျံၤအစိကမီၤ, ဒီးပှၤလၢအအဲၣ်အီၤန့ၣ် ကိးအီၤအတၤသၣ်လီၤ. ပပျံၤအတၢ်ကတိၤန့ၣ် ပိာ်ထွဲဒၣ်ပတၢ်အိၣ်မူန့ၣ်လီၤ. ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်လဲၤကွၢ်ဟုၣ်ကွၢ်ဆၢဝဲဒၣ်ကီၢ်ကနၤဧၣ်ဝံၤအလီၢ်ခံန့ၣ် ပှၤဂၤ 10 န့ၣ် ဟဲက့ၤတဲဝဲဒၣ်လၢ ကီၢ်ကနၤဧၣ်န့ၣ် လၢပှဲၤမးဒီးတၢ်နထံကနဲစီန့ၣ်လီၤ. ဘၣ်ဆၣ်အဝ့ၢ်ခိၣ်ဒူသ့ၣ်တဖၣ်န့ၣ် ထီဝဲဒၣ် ကျၢၤဝဲဒၣ်ဒိၣ်မး, ဒီးပှၤကညီအိၣ်ဖဲန့ၣ်တဖၣ်န့ၣ် အနီၢ်ဒိၣ်န့ၢ်ပှၤ, ဒီးအဝဲသ့ၣ်တဖၣ်အိၣ်ဒီးအစုကဝဲၤလၢလၢပှဲၤပှဲၤ, ဒီးအဂံၢ်ဆူၣ်ဘါဆူၣ်န့ၢ်ပှၤလီၤ. ပဝဲတခီန့ၣ် ပလီၢ်ဂၤဒ်လွဲၢ်တြၤအသိးန့ၣ်လီၤ. ပလဲၤထီဒါအီၤတသ့ဘၣ်. ဒီးဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟီၣ်ဝဲယၢၤဝဲ, ဒီးအဝဲသ့ၣ်တဖၣ်န့ၣ် ကဒူးကဒ့ၣ်တၢ်လၢကစၢ်ယွၤဒီးစီၤမိၤၡ့အလိၤ, ဒီးတဲဝဲဒၣ် ကစၢ်ယွၤန့ၣ် ဒုးဟဲပှၤလၢကီၢ်တဘ့ၣ်အံၤအပူၤန့ၣ် မ့ၢ်ဒ်သိးပကလီၤဃံၤလၢဘီနၤအဂီၢ်, ဒီးပဖိပမါသ့ၣ်တဖၣ် ကဲထီၣ်တၢ်ဂုာ်န့ၢ်လၢပှၤအဂီၢ်န့ၣ်လီၤ. အဝဲသ့ၣ်ဒီးပာ်အသးလၢကဃုထၢခိၣ်နၢ်လၢအသီတဂၤ, ဒီးကက့ၤကဒါအံၤဆူကီၢ်အဲၤကူပတူးပူၤန့ၣ်လီၤ. ဖဲန့ၣ်ကစၢ်ယွၤနၢ်ဟူဝဲဒီး ကစၢ်ယွၤတဲဒၣ်ဒ်အံၤ, ယမူယဲယွၤစံးဝဲဒၣ်, မ့ၢ်မးဒ်အတၢ်ကတိၤလၢယနၢ်ပူၤအသိးန့ၣ် ယကမၤသုဒ်န့ၣ်အသိးလီၤ. ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်အတဲဝဲအသိးန့ၣ် အဝဲသ့ၣ်လီၤဃံၤသံဝဲဒၣ်လၢပှၢ်လၢ်ကျါခဲလၢာ်ခဲဆ့ ထဲဒၣ်အဖိအမါတဖၣ် ဒီးစီၤယိၤၡူဒီးစီၤကၤလံၣ်သ့ၣ်တဖၣ်န့ၣ် လဲၤဒုးဘၣ်ဆူကီၢ်ကနၤအၣ်အပူၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢထံလၢသီန့ၣ် ကစၢ်တ့လီၤတၢ်ဆၢကတီၢ်န့ၣ် အဝဲဒၣ်တ့လီၤဝဲဒၣ်လၢအထးခိၣ်လၢအကလုၢ်န့ၣ်လီၤ. ဒီးဒ်အတဲဝဲအသိးန့ၣ် ကဲထီၣ်ခဲလၢာ်လီၤ. ဒ်န့ၣ်အသိးပဝဲဒၣ်ပှၤလၢ ပှၤစူၢ်က့ၤနာ်က့ၤတၢ် ပဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ ပသ့ၣ်ညါလီၤပသးလၢပဘၣ်တၢ်တ့ပှၤဒ်ယွၤအက့ၢ်အဂီၤအသိး, ဒီးယွၤအသးအိၣ်ဒၣ်လၢပပူၤန့ၣ်လီၤ. အဃိသတးန့ၣ် ဒ်ပတဲတၢ်အသိးန့ၣ် ကဲထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. တဘျီဘျီကဲထီၣ်တဘျီဃီ ဘၣ်ဆၣ်သနာ်က့ဒီး လၢခံကယီကယီန့ၣ် ကဲထီၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢပှၤဘူၣ်တၢ်ဘါတၢ် ပှၤဘါတၢ်ဂီၤတဖၣ်နီၤ တဘျီန့ၣ် အဝဲသ့ၣ်န့ၣ် အဝဲနာ်ဝဲဒၣ်လၢဆၢကတီၢ်ခဲအံၤ အတၢ်အိၣ်မူနီၤ အဘၣ်ဖှီၣ်ဘၣ်ယာ်ဘၣ်မၢခုၣ် ကောင်းခြင်းဆိုးခြင်းန့ၣ် ဒိးသန့ၤထီၣ်အသးလၢ အတိတ်ဘဝရဲ့ကံ အတိတ်ရဲ့ကံပေါ်မူတည်တယ်. ခီပညီလၢ အပူၤကွံာ်တဃၣ်န့ၣ် အဝဲမ့ၢ်မၤတၢ်ဂ့ၤန့ၣ် တနံၤ ပှၤခဲအံၤန့ၣ် အဝဲဘၣ်မၢခုၣ် ဒီးလၢအပူၤကွံာ်တဃၣ် အပှၤလၢမဲာ်ညါတခါန့ၣ် အဝဲမ့ၢ်မၤတၢ်တဂ့ၤတဝါန့ၣ် ပှၤခဲအံၤန့ၣ် အဝဲသ့ၣ်ဘၣ်ဖှီၣ်ဘၣ်ယာ်န့ၣ်လီၤ. မ့မ့ၢ်ပဝဲဒၣ်လၢ ပှၤစူၢ်က့ၤနာ်က့ၤသ့ၣ်တဖၣ်အဂီၢ်န့ၣ် ပမ့ၢ်ကွၢ်လၢနီၢ်သးတဖၣ်န့ၣ် ဆၢကတီၢ်ခဲအံၤပတၢ်အိၣ်မူအမုာ်အဖှီၣ်န့ၣ် ဒိးသန့ၤထီၣ်အသးလၢဆၢကတီၢ်လၢအပူၤကွံာ် ပတၢ်စံးတၢ်ကတိၤအဖီခိၣ်န့ၣ်လီၤ. သရၣ်တဂၤတဲဝဲဒၣ်ဒ်အံၤ, အီၣ်ကအုအီၣ်ကွံန့ၣ်အီၣ်တလၢအီၤဘၣ်, ပအီၣ်စံးဘျုးအီၣ်စံးဘျုးန့ၣ်အီၣ်တလၢာ်ဘၣ်န့ၣ်လီၤ. အဃိဘၣ်ကွၢ်လၢဆၢကတီၢ်အပူၤကွံာ်န့ၣ် ပကတိၤတၢ်ကတိၤမနုၤတဖၣ်လဲၣ်. မ့ၢ်ပကအုကစွါထီဘိဧါ, လၢတၢ်ဖှီၣ်တၢ်ယာ်အဃိ, တၢ်ဃံတၢ်စ့ၤအဃိ, တၢ်တလၢတပှဲၤအဃိ မ့ၢ်ပကအုထီဘိဧါ. ပမ့မ့ၢ်ပှၤလၢအကအုတဖၣ်န့ၣ် ညည်းတွားရမည်အကြောင်း ထပ်မံပြီးတော့ ကြုံရမှာဖြစ်ပါတယ်. ပမ့မ့ၢ်ပှၤလၢ အစံးဘျုးစံးဖှိၣ်ကစၢ်ယွၤန့ၣ် ကျေးဇူးတော်ချီးမွမ်းစရာအကြောင်း အများကြီးကြုံရမှာဖြစ်ပါတယ်. အဃိသတးန့ၣ် အလီၢ်အိၣ်ဒၣ်လၢ ပတၢ်စံးတၢ်ကတိၤသ့ၣ်တဖၣ်န့ၣ် ပကဘၣ်ကတိၤတၢ်လၢအကဲဘျုး ဒီးမၤတၢ်ကတိၤလၢအမၤထီၣ်မၤထီပှၤန့ၣ်လီၤ. ဟံၣ်ဖိဃီဖိအိၣ်တဒူၣ်လီၤ. မ့ၢ်ဟံၣ်ဖိလၢမုၢ်ဆ့ၣ်မုၢ်ဂီၤန့ၣ်လီၤ. အဝဲအိၣ်ဒီးအဖိခွါတဂၤစ့ၢ်ကီးန့ၣ်လီၤ. ဖိခွါတဂၤအံၤန့ၣ် အဝဲတအိၣ်ကၠိလၢၤဘၣ်, ဒီးအဝဲ ရ့တံၤရ့သကိးလၢအတဂ့ၤတဖၣ်ဒီး အဝဲလၢအနီၢ်ဆံးက့ၤတဂၤန့ၣ် အဝဲသ့ၣ်ညါအီၤသံးန့ၣ်လီၤ. ဒီးဖဲန့ၣ် အဝဲမ့ၢ်ဟဲက့ၤလၢဟံၣ်န့ၣ် အမိၢ်ဃါအီၤ, အမိၢ်တဲအီၤ, အမိၢ်တဲမတဲန့ၣ် အမိၢ်တီၢ်ဒီးအမိၢ်ဆိၣ်အီၤန့ၣ်လီၤ. ဒီးအဝဲန့ၣ် အမိၢ်ဆိၣ်တနံၤဘၣ်တသီဘၣ်တသီဒီး လၢခံန့ၣ် အမိၢ်ဆိၣ်န့ၣ် အဝဲကနၣ်ယိာ်ဘၣ်န့ၢ်အီၤန့ၣ်လီၤ. ဒီးခီဖျိအမိၢ်န့ၣ်ဆိၣ်အဖိသတးန့ၣ် ပထံၣ်ဘၣ်လၢ အဝဲန့ၣ်ဖဲအသးစၢ်ဒံးဆၢကတီၢ်န့ၣ် အဝဲဒိးန့ၢ်ဘၣ်တၢ်ပသူၣ်ဆါ, အဝဲဘီၣ်လၢဟဲလၢအသွံၣ်တဘျီမးတဘျီ, ဒီးလၢဖဲအသးအိၣ်ဝဲဒၣ် 30 ဘျဲၣ်န့ၣ် အဝဲသံဝဲဒၣ်န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 15 တဲဝဲဒၣ်ဒ်အံၤ, ဆိၣ်အၢတၢ်တဂ့ၤ, ဆိၣ်ဂ့ၤတၢ်တက့ၢ်. အဃိအလီၢ်အိၣ်ဒၣ်လၢပဝဲဒၣ်မိၢ်ပၢ်သ့ၣ်တဖၣ်န့ၣ် ပကဘၣ်ဆိၣ်ဂ့ၤပဖိပလံၤ, ပကဘၣ်ဆိၣ်ဆၢဂ့ၤဆၢဝါပဖိပလံၤ ပဖိပမါသ့ၣ်တဖၣ်န့ၣ်လီၤ. တၢ်ဒိအိၣ်တခါန့ၣ်လီၤ. သရၣ်တဂၤအဂံၢ်သးဒီးတဲဝဲဒၣ်ဒ်အံၤ, တဲဝဲဒၣ်သးအိၣ်ဒီးဒီဖိမိၢ် ဒီဖိပၢ်ယဲၢ်ဂၤ, သးအမိၢ်ပၢ်အိၣ် ဒီဖိအိၣ်သၢဂၤန့ၣ်လီၤ. အဝဲအမ့ၢ်ဖိခွါလၢအဆံးတဂၤန့ၣ်လီၤ. ဒီးအမိၢ်န့ၣ်မ့ၢ်ဒၣ်ကၠိသရၣ်မုၣ်န့ၣ်လီၤ. ဒီးအဝဲန့ၣ်မ့ၢ်လၢဖိသၣ်ဃးကတၢၢ်န့ၣ် အဝဲထီၣ်ဘၣ်ဒီး Sunday School ဒီးသ့ၣ်ညါကယွၤန့ၣ်လီၤ. ဒီးတုၤမ့ၢ်အဝဲအိၣ် teenage အဆၢကတီၢ်န့ၣ် အဝဲမၤလိဘၣ်ကစၢ်အကလုၢ်ကထါ, ဒီးဖဲန့ၣ် အဝဲအတၢ်အိၣ်မူဆီတလဲလိာ်အသးန့ၣ်လီၤ. ဖဲန့ၣ် အဝဲဟးတဲဘၣ်အတံၤသကိးတဖၣ်လၢကစၢ်ခရံာ်အဂ့ၢ်, ဒီးအတံၤသကိးတဖၣ်န့ၣ် တၢ်အိၣ်မူဆီတလဲအသးန့ၣ်လီၤ. တုၤဒၣ်လဲာ်လၢအတံၤသကိးလၢအလံၤလၢကလူးၡါသ့ၣ်တဖၣ်စ့ၢ်ကီး နၢ်ဟူဘၣ်အဝဲအတၢ်အုၣ်အသးဒီး အဝဲသ့ၣ်အတၢ်အိၣ်မူဆီတလဲအသးန့ၣ်လီၤ. ဒီးအဝဲဒၣ်န့ၣ် လၢခံန့ၣ် အဝဲတံၤသကိးအါထီၣ်ဂီၢ်ထီၣ် ဒီးလဲၤထံၣ်န့ၢ်ဘၣ်တံၤသကိးလၢအအီကသံၣ်ကသီ သူကသံၣ်ကသီသ့ၣ်တဖၣ်န့ၣ်လီၤ. စးထီၣ်ဖဲန့ၣ် အဝဲသူကသံၣ်ကသီသ့ဝဲဒၣ်န့ၣ်လီၤ. လၢခံန့ၣ် ပမ့ၢ်တဲလၢအဖုၣ်န့ၣ် အဝဲစံးစွဲအီၤန့ၣ်လီၤ. မ့ၢ်တအီဘၣ်ဝဲ မ့ၢ်တသူဘၣ်န့ၣ် အိၣ်တကဲလၢၤဘၣ်. ဖဲန့ၣ်န့ၣ် အဝဲဟဲက့ၤလၢအဟံၣ်ဃီ ဒီးဟဲက့ၤဃုာ်အမိၢ်ပၢ်တၢ်, တဘျီဘျီန့ၣ် ဃုာ်တုၤလၢအမိၢ်အနံၣ်ဆ့ လၢဆါကွံာ်ဝဲဒီးအဝဲသူဝဲဒၣ်ကသံၣ်န့ၣ်လီၤ. ဖဲန့ၣ် ပှၤအိၣ်လၢဟံၣ်ကပိာ်ဟံၣ်ကပၤတဲဝဲဒၣ်ဒ်အံၤ, တၢ်ပိာ်ခွါဖိတဂၤန့ၣ် တဘၣ်လဲၤရ့အီၤတဂ့ၤ, အကဲပှၤတဂ့ၤဘၣ်, ခဲကဲကဘၣ်ကူဘၣ်ဂာ်သုန့ၣ်လီၤ. ဒီးပှၤသူၣ်က့သးပှၢ်ဟဲတဲအီၤ သရၣ်မုၣ် နမၤနဖိခွါတဂၤအံၤ ကဲဘဲစါလံ, နကယံာ်ကသံလၢကျဲကပၤလီၤ, ပှၤတဲအီၤဒ်န့ၣ်လီၤ. ဘၣ်ဆၣ်သနာ်က့ဒီးမိၢ်တဂၤအတဲအီၤဒ်လဲၣ်, တဲဒၣ် ယဖိခွါတဂၤအံၤန့ၣ် မုၢ်တနံၤကကဲထီၣ် သရၣ်လၢအစိာ်တၢ်ခူကစီၣ်လၢအမံၤဟူသၣ်ဖျါတဂၤန့ၣ်လီၤ. ဒီးပထံၣ်ဘၣ်လၢမိၢ်တဂၤအံၤ ဆိၣ်ဂ့ၤဆိၣ်ဝါအဖိ, ဒီးအဘါထုကဖၣ်န့ၢ်အဖိထီဘိန့ၣ်လီၤ. ဒီးပကထံၣ်ဘၣ်လၢမုၢ်မဆါတနံၤအံၤန့ၣ် ပထံၣ်ဘၣ်လၢဖိခွါတဂၤအံၤန့ၣ် ဒ်အမိၢ်ဆိၣ်ဂ့ၤဆိၣ်ဝါအသိးန့ၣ် အဝဲကဲထီၣ်သရၣ်ဖးဒိၣ်တဂၤလၢအမံၤဟူသၣ်ဖျါ လၢအစိာ်တၢ်သးခုကစီၣ်တဂၤန့ၣ်လီၤ. လၢခံကတၢၢ်န့ၣ် တဲဒ်အံၤလီၤ. ပဝဲဟံၣ်ဒူၣ်ဃီတကိးဂၤဒဲးန့ၣ် ကိးဒူၣ်န့ၣ် ပသးတၢ်ဆိၣ်ဝဲန့ၣ်လီၤ. တၢ်ဆိၣ်လၢနီၢ်ခိနီၢ်သးန့ၣ် ပသးလၢခဲလၢာ်ခဲဆ့န့ၣ်လီၤ. ဒီးတၢ်တမံၤလၢပသးလီၤန့ၣ် ပတန့ၢ်ဘၣ်ကလီဘၣ်, ပဘၣ်ဟ့ၣ်အပှ့ၤကလံၤလီၤ. တၢ်ပှ့ၤတၢ်လံၤစံးတၢ်န့ၣ် တမ့ၢ်ကျိၣ်စ့ဘၣ်, မ့ၢ်ဒၣ်ပဘၣ်ဟ့ၣ်ပဆၢပကတီၢ်လၢကစၢ်ယွၤ, ပဘၣ်စူၢ်က့ၤညိက့ၤပတၢ်ကွဲးတၢ်ကျူသ့ၣ်တဖၣ်, ပတၢ်မံစိာ်အီၣ်ကွၢ်သ့ၣ်တဖၣ်, ဒီးပကဘၣ်ဃုယွၤလၢဂီၤန့ၣ်လီၤ. ကစၢ်ယွၤတဲဒၣ် ပှၤလၢအဃုယွၤလၢဂီၤန့ၣ် ကထံၣ်န့ၢ်ယၤန့ၣ်လီၤ. အဃိသတးန့ၣ် အလီၢ်အိၣ်ဒၣ်လၢ ပဝဲဒၣ်ခရံာ်ဖိဟံၣ်ဖိကိးဂၤဒဲး ပဃုထၢတၢ်ဆိၣ်အကျဲ ဒီးအိၣ်မူမၤလၤကပီၤသကိးယွၤတက့ၢ်န့ၣ် မ့ၢ်ဒၣ်အတၢ်ဟ့ၣ်ဂံၢ်ဘါသုမုၢ်တနံၤအံၤန့ၣ်လီၤ. မ်အဝဲဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်.